ကဲ ဒီပုၢ်ဒီဝဲၢ်နီၤ, တနံၤညါဒီး ယဟဲဟးလၢယသကိးဒဲးလီၤလံညါ, ယသကိးလၢတလီၢ်ခံန့ၣ်, တဟါညါပကဟဲဖီဆီဘီတဘ့ၣ်, ယသကိးဒိၣ်လီၤဆီဘီဟံၣ်နံၤညါ, ပှၤနံၤညါဒီးယသကိးတဲဝဲသးတဒိၣ်လီၤဘၣ်နာ်က့သးကဖီမး, ယသကိးကဖီဝဲဟံးမူဒါလၢဖီဝဲန့ၣ်, ဝဲန့ၣ်လၢမူဒါလၢဖီတဘၣ်တဲတဲလီၤဝဲန့ၣ် အဝဲဆီဘီနီၤ, ယသကိးဒိၣ်လီၤဆီဘီ, ယန့ၣ်ပျးသုနီၤ, ဒိၣ်လီၤဆီဘီ, ဝဲဒိၣ်လီၤဆီဘီလံ ဒီပုၢ်ဒီဝဲၢ်နီၤ, လဲၣ် အဝဲယသကိးဝဲ ဒိၣ်လီၤဆီဘီ, မ့ၢ်လၢယသကိး, ယပုၢ်, ယသကိးကျီၢ်ဒံၣ်လီၤန့ၣ် အဝဲကတိၢ်လီၤမူဟသး, လဲၣ် သိလဲၤလဲၤ, သိလဲၤလဲၤ, အီၣ်ဆီဘီမ့ၢ်သိတၢ်မးနီၤ, အဘၣ်, ဆီဘီဖီတလိၣ်သိ, ဖးဒိၣ်, ကၢ်သိထီၣ်မနုၤ, အိၣ်ဝဲဆူဝဲန့ၣ်ကီး ပာ်လီၤတၢ်ကပၤန့ၣ်, ပာ်လီၤတၢ်ခွဲးတ့ၢ်ဘၣ်မ့ၢ်ကီး, လၢဝဲ ကအိၣ်ခံကလးလဲၣ်, မ့ၢ်လီၤမၢ်, မ့ၢ်လီၤမၢ်ဘၣ်နီတမံၤဘၣ်, လီၤန့ၢ်ဧါ မ့ၢ်လီၤမၢ် လီၤန့ၢ်ဝဲလၢမ့ၢ်လီၤမၢ်, တသ့ၣ်ညါဆိ ယမ့ၢ်စးအီလံ, ယအီၣ်ဖးန့ၣ်, အီၣ်ဒီးပှၤညီလၢာ်, ဒဲကဟဲကၠီတတုၤဆါန့ၣ်ကျဲလၢာ်, ဟဲအီၣ်သံလၢတဲသးလဲၣ်, ကိးကဒိန့ၣ်ဒီးဃိးသး, ဘၣ်ဖျးလၢလီၤ, ဖျးလီၤမုၢ်ဝဲလဲၣ်, ဃိးသးဖျးလၢလီၤဘျီ, စဟါ, ပိၢ်ဟါ, ပိၢ်ဟါယၤ, ဟဲမၤလံ, ဖျးလီၤ, ခဲမးဒီးကီး, ခဲမးဒီးကီးဒီး, အိၣ်ကီးဒီးကီး ခီၣ်ကျၢၤဝဲ, မ့ၢ်တအီၣ်လံ, ဒီပုၢ်ဒီဝဲၢ်နီၤ, တကိးဒီးဒိၣ်လီၤဆီဆၣ်ဝံၤလံ, ဟဲဒိၣ်ဆီဆၣ်ဝဲလဲၣ်, ဒိၣ်လီၤဆီဆၣ်ဝံၤလံနီၤ, အိၣ်က့ၤလၢယသကိးကဘၣ်တိၢ်လီၤက့ၤမိၢ်သၣ်တၢ်နၢမူနၢသါမးနီၤ, ထံၣ်လိာ်သးလၢယသကိးမ့ၢ်တိၢ်လီၤတၢ်နၢမူနၢသါမး ကဲဝဲဒၣ်ယသကိး, ယသကိးဒီး, ယသကိးဒီးဆီညၣ်ဝံၤလံနီၤ ဝဲလၢယသကိးကစၢ်ကတိၢ်လီၤမိၢ်သၣ်, တၢ်နၢမူနၢသါလီၤ. တဲဝဲဒၣ်ပှၤဂၤမ့ၢ်တိၢ်န့ၣ် အီၣ်မၤသးဖီၣ်ယဲၢ်သးတဘၣ်အါဘၣ်, မ့ၢ်ကီး, မိၢ်သၣ်တဘျဲးမး, မိၢ်သၣ်တဘျဲးဘၣ်, မၤလၢယသကိးမ့ၢ်မၤဝဲန့ၣ် မိၢ်သၣ်တဘျဲးကဲမး, အဝဲနၢ်ပၢၢ်မိၢ်သၣ်အဂ့ၢ်ကတၢ်နၢမူနၢသါအဂ့ၢ်ကတၢ်ဘၣ်, အယမ့ၢ်ယသကိးဒီးဖီတၢ်စုလီၢ်ဘၢအံၤသ့ၣ်ညါဘၣ် ဘုတဘုယတဲကြီတၢ်, ထဲန့ၣ်တထဲန့ၣ်ဘၣ်, ထဲန့ၣ်ယဘၣ်, ဖီလၢကၠီဝံၤတဘၣ်, ဖီလၢကၠီဝံၤတဘၣ်က့ၤ, ဘၣ်ဘျီ, တဘၣ်က့ၤဘၣ်, ဘၣ်, ကဆိကမိၣ်ဝံၤဒီး, ယီၤတၢ်သူဝဲ ယီၤတၢ်သူဝဲ, ပှၤကအီၣ်ဝံၤတဝံၤသ့ၣ်ညါဘၣ်ကီးနီၤ, ကလီၤတၢ်သူအီၣ်နီတဘျီဘၣ်, ဘၣ်ဖီပျဲနၤနီတဘျီဘၣ်, ကလီၤတၢ်သူမ့ၢ်လၢဒ်သိးယီၤတၢ်သူအီၣ်ဝံၤဘၣ်, ကလီၤတၢ်သူန့ၣ် ပှၤဖီမနုၤလဲၣ်သ့ၣ်ညါကီး, ပှၤဖီဝဲဒၣ်န့ၣ် ဘုခ့သၣ်, မတၤ ဘျီန့ၣ် ထူကလါတံၢ်, တၢ်တဖၣ်န့ၣ်မး, မ့ၢ်လီၤန့ၣ် ဘုခ့သၣ်အဘီၣ်, နၢ်ပၢၢ်လံမ့ၢ်န့ၣ်, ယီၤတၢ်သူန့ၣ်, အမၤဆိကမိၣ်တကဲလီၤ မၤအံသၣ်ဆၢအါ, အီၣ်ဝံၤဘၣ်, လၢညါလဲၤကွၢ်က့ၤကိးလၢဘၣ်မဲာ်ဘျီ, ဆိကမိၣ်ပှၤဖီမ့ၤတပၢၤလၢဆံးကိးဒီးအီၣ်လၢာ်ဝဲ, ဆီဘီ ဆီဘီ, အီၣ်ဒ်ပှၤအီၣ်တလၢာ်, ကၢၢ်သးလံ, လၢကိးမိၢ်သၣ်ဃးန့ၣ်ဖးနီၤလဲၣ်, ကွဲလ့, ဟဲခံကါ, ညါကိၢ်ဟဲဒီး ဟဲဆှၢဝဲယၤနီၤ, ဟဲတုၤဘၣ်, ဟဲတုၤတဘူၣ်ဘၣ်ဝဲလီၤ, မဲာ်ဆှး, မဲာ်ဆှးဒီးဖါတံၢ်, သ့ၣ်ညါဝဲ, ပှၤကိးပှ့ၤမိၢ်သၣ်ဂ့ၤမနီၤ, မိၢ်သၣ်ဂ့ၤ, မ့ၢ်မုၢ်လၢဆိပှ့ၤမၤကိးတဘူၣ်မး, နၢ်ပၢၢ်လံ, ပှၤသးအံၤန့ၣ်တကဲလီၤဝဲဒၣ်, အံၤန့ၣ်ယဘၣ်, အံၤန့ၣ်ဘၣ်, မၤမ့ၢ်အီၤ မၤန့ၣ်လံကိး, ခီယၢ်ယၢ်, ခီဒီဒူၣ်ဝဲ, ခီယၢ်ယၢ်, ဘျဲဘျဲမး, ကံယဲၢ်ယဲၢ်, ကံယဲၢ်ယဲၢ်, ယဲၢ်ယဲၢ်ကံ, မ့ၢ်တဘျဲအီၤဖီကလါသီခဲကီးပူၤလီၤ, ဘုသးဒီဒူၣ်, YouTuber ဘၣ်, YouTuber, YouTuber, မ့ၢ်တဘျဲအီၤဘၣ်, ဟါ, အီၣ်မံၤ, မၤန့ၣ်လံကိး, ကၠီနၢ်တပၢၢ်လီၤန့ၣ်, ဘုၣ်ဒီးဘုၣ်ဒီးဘၣ်, ဟ့ၣ်ဒီးဘျဲဘျဲန့ၣ်, အနၢ်တဂ့ၤ, အနၢ်တဂ့ၤ, မ့ၢ်ဘျဲ မ့ၢ်ကၠီမုၢ်ဒၣ်ဖီကလါသီဝဲလီၤ, စီၤဒံခါအီၣ်မံၤယဲ, နၢ်ပၢၢ်သ့လီၤ, စီၤဒံကမၤကံၣ်ခီၣ်ဖဲယဲ, မၤ, တဲယၤမကိးဝံၤလံ, နၢ်ပၢၢ်လံ, မ့ၢ်မၤဝဲကၠိဝံၤလၢကၠီလီၤ, ဝံၤလံအီၣ်ကၠီ, မၤမ့ၢ်အါလၢ လိၣ်ဝဲဖီကလါသီ ဖီခဲကိး, ဟံးဒီးဆူမဲာ်ဘျဲအီၤ ကံၣ်ယဲၢ်ယဲၢ်, မၤန့ၣ်, မၤပ့ၤလဲ, မၤပ့ၤလဲလီၤ, ယဖီခဲကိး, မၤလါစီ, မၤလါစီ, ကနၤဝဲ, မၤအီန့ၣ်မ့ၢ်လီၤ, ဟံးဒီးမ့ၢ်ဘျဲ, အီၣ်ဘျီဘျီန့ၣ် အီၣ်လၢဝဲမ့ၢ်ဘျဲ, ဆၣ်ဖိကီၢ်ဖိ, ဆၣ်ဖိကီၢ်ဖိလိၣ်ဘၣ်, ပအီၣ်ဘျဲဘၣ်သးအီၣ်ဘျဲယဲ, အီၣ်လၢသီလီၤ, မၤမဲအီၣ်န့ၣ် အီၣ်တၢ်အီၣ်တၢ်လီၤ, မၤတကဲဘၣ်မဲအီၣ်န့ၣ်, ဖးဒီဒူၣ်လီၤအံၤ, ဟးခိၣ်, ဟးခိၣ်, ဒီးမဲန့ၣ်, ဒီးမဲန့ၣ်ဟိခိၣ်, ဝဲအံၤသကိးစးထီၣ်တူၢ်လီၤ, တၢ်နမူနသးလံနီၤ, ဒီးကဖီဆီဘီဝဲ, ဟိခိၣ်စ့ၢ်ခိၣ်လံ, ယဲၢ်ယဲၢ်, ဖိခွါဒိၣ်တဒု, ဖးဒိၣ်, ဖးန့ၣ်, ဖးန့ၣ်, မန့ၣ်, မနၤ, လီၤလၢယၤကၠီၤစူဘျီအံၤ, မနၤ, ဟးခိၣ်, ဟးခိၣ်, ဆီဘီ, အီၣ်မးမးလီၤ, အီၣ်မးမး, ညၣ်အိၣ်ဒံး, ညၣ်အိၣ်ပာ် ဝဲနီၤ သမူသကိးတဝဲတဝဲနီၤ, ဝဲယသကိးစးထီၣ်တူၢ်လီၤတၢ်နမူနသး, ဝဲယသကိးမၤသးဝဲနၢ်ပၢၢ်ဝဲဒၣ်ဘၣ်ဃးတၢ်နမူနသးန့ၣ်, ဆီတဘ့ၣ်န့ၣ် ကဘၣ်ပၢန့ၣ် မတၤသၣ်ပှဲၤဖျၢၣ်လဲၣ် မတၤဝါပှဲၤဖျၢၣ်လဲၣ်, မိၢ်ဟဲသၣ်ပှဲၤဖျၢၣ်န့ၣ် ဝဲနၢ်ပၢၢ်ဝဲမး, အဃိန့ၣ် ခဲ ယကသံကွၢ်ပၠးအီၤဒ် ဝဲကတဲပၠးသုမး, ယဖီဒီက့ၤအီၤ, ကီး တၢ်လၢဆီဘီတဘ့ၣ်န့ၣ် ဘၣ်မၤပသဲသၣ်ပှဲၤဖျၢၣ်လဲၣ် မတၤဝါန့ၣ် အဂီၢ်, တဖျၢၣ်, တဖျၢၣ်လၢအဂီၢ်မး, အဂီၢ်တဖျၢၣ်, အဂီၢ်တဖျၢၣ် လၢအမိၢ်ဟဲသၣ်န့ၣ်မး, မိၢ်ဟဲသၣ်တကၠီ, တကၠီန့ၣ် အိၣ်ပှဲၤဖျၢၣ်လဲၣ်, တဲဘၣ်တနၤ, အီတနၤဘၣ်သၣ်ဘ့ၣ်နီၤ, တနၤသၣ်နီၤ, လၢခံတဘျီမး, လၢမိၢ်ဟဲသၣ်ပှဲၤဖျၢၣ်ဝဲ ယသကိးတနၤနီတဂၤဝဲဘၣ်, နာ်က့န့ၣ် ဝဲနၢ်ပၢၢ်ဝဲမး, လဲၤဖီဒၣ်လၢတရူးကီၢ်န့ၣ် သၢနံၣ်ဧါ ယဲၢ်နံၣ်ဧါကီး, လဲၤဖီတရူးကီၢ်န့ၣ်, ဖီကြၢးဖီကျါ, ပှဲၤနံၣ်လဲၣ် ဂီၤ, ဖီဒိၣ်ဆံးဖီဖဲ, ပှၤအီၣ်ဝံၣ်အီၣ်ဝံၣ်လီၤ, မ့ၢ်လၢနလဲၤဖီန့ၣ်ပှဲၤနံၣ်လဲၣ်ဂီၤ, နလဲၤဖီန့ၣ်ပှဲၤနံၣ်လဲၣ်, သၢနံၣ်, သၢနံၣ်, ဖဲစး, ခံနံၣ်, ခံနံၣ်, ကပၤကီၢ်, ဝဲ, တနံၣ်, တနံၣ်, ယိၤကီၢ် တုၤခဲအံၤ, တုၤခဲအံၤ န့ၣ် ပှၤတိၢ်မိၢ်သၣ်စုလီၢ်မ့ၢ်လီၤယဲၢ်လီၤဒီး, ဘၣ်သ့ၣ်ညါထီၣ်ယဲၢ်လီၤဝဲ, တုၤတၢ်, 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 န့ၣ်မ့ၢ်နၢ်ပၢၢ်လီၤဝဲ. กินแล้ว ကၠီဒ်တဲဟဲအီၣ်မ့ၤ ဟဲအီၣ်မ့ၤ, မ့ၢ်ဖီမ့ၤဝံၤ မ့ၢ်ဟဲအီၣ်တၢ်လၢကၠီ, တ့ၢ်ဆံးဆံးလီၤ, ကၠိကွံာ်လီၤ, ဖံအီၣ်, ကၠိကွံာ်ဟ့ၣ်ကွံာ်လၢအီၣ်မူဝါအီၣ်လၢကၠီ. ဒီပုၢ်ဒီဝဲၢ်နီၤ, အဝဲဒၣ်ယသကိးတိၢ်လီၤမူဟဲသၣ်ဒ်ဝံၤလံနီၤ, ပထံၣ်သးလၢယသကိးမ့ၢ်ဖီထီၣ်ဆီညၣ်ခဲကီးမးနီၤ ဟဲန့ၣ်ကဲသု. ကဲ ဒီပုၢ်ဒီဝဲၢ်နီၤ, အဝဲဒၣ်ယသကိး, ဘၣ်ယသကိးတဲဝဲတဟါညါ ယသးတဖီဆီညၣ်ဘီလၢၤဘၣ်, ဝဲမၤလၢယသကိးဖီနီၤ ဟ့ၣ်လီၤ, အဝဲတၢ်ကလုၢ်မ့ၢ်လီၤလၢဝဲဘၣ်မၤလီၤဝဲ, ကဝီၤဒ့ခိၣ်ဒီးအိၣ်ဖဲဖဲ ဒိၣ်ကတၢၢ်လီၤစိၤခိၣ်, ခိၣ်ဝဲန့ၣ်, ကဲပျဲၢ်ဝဲပှၤကဲပျဲၢ်နီၤဝဲ, တဲဆံးဆံးလီၤ. လၢန့ၣ် အဝဲမံနီၤတီၢ်သးခဲကဲ, ဝဲယသကိးဘၣ်ဟံးမူဒါ ဝဲဘၣ်ဟံးက့ၤမူဒါလၢဖီဒၣ်လၢကပၤလီၤဝဲ, တဟါညါဒီး ပှၤပာ်ယီၤပူၤလဲၣ်, တၢ်ဟီလၢစးတၢ်ဟီ, အဝဲဒၣ်ပၢနုာ်တ့ယီၤလံနီၤ, မနဲ, ပြးလီၤကီးကိၢ်တဂ့ၤ, နဘၣ်ကိၢ်တဂ့ၤ, ဝ့ၢ်ဝဲနမိၢ်ဟဲသၣ် တၢ်နမိၢ်သၣ် ဝ့ၢ်သီၣ်လံ, ဝံၣ်မနဲဝဲဒီး မဲာ်ဆါအံၤ ဝဲဒုးလုၢ်အီၤဆီညၣ်လံ ဒီးဝဲနီၤ, ဝဲဆီဘီ ဆီဘီ, ဝဲဖးန့ၢ်လွံၢ်ဂၤ, ဝဲမိၢ်န့ၢ်လွံၢ်ဂၤလီၤ. ဒီပုၢ်ဒီဝဲၢ်နီၤ ဝဲဒၣ်ပာ်လီၤဆီညၣ်နီၤ တထံၣ်လီၤလၢမ့ၢ်ကလီၤဆ့မးနီၤ, မ့ၢ်ကလီၤမးတထံၣ်လီၤနီၤ မ့ၢ်ကလီၤလီၤ မ့ၢ်ကလီၤလီၤ. ဒီပုၢ်ဒီဝဲၢ်နီၤ ဝဲဒၣ်ဆီကလီၤလံနီၤ, ကလီၤလံ ကလီၤလံဝဲ, ဆီညၣ်ကလီၤလံ. ဝဲ တၢ်ဒုးဟိလီၤန့ၣ်မး. ဝဲ ဒီပုၢ်ဒီဝဲၢ် အီခိၣ်စဲး, အိ ဒီပုၢ်ဒီဝဲၢ်နီၤ ဝဲဆီညၣ်ဒုးမံလံနီၤ ခဲဒုး, ဝဲဒုးမံလံဝဲ, မၤလၢမံ မံလၢမဂီၤလံဒီး, အိ ဝဲတၢ်တကပၤဒုးမနဲ, အဝဲဒုးဒီပုၢ်ဝဲၢ်နီၤ ဆီညၣ်မံလံ မ့ၢ်ဒီးမံပကအီၣ်မ့ၤလီၤ, တနံၤညါတအီၣ်လဲၣ်လဲၣ်, တနံၤညါတအီၣ်လဲၣ်လဲၣ်အံၤလဲၣ်အံၤ, ဖီန့ၣ်ကၠီမ့ၢ်ခံဘ့ၣ်တၢ်ဒုး, ဘၣ်လဲၣ်ကိးတဲယလဲၣ်အံၤ, တၢ်အိၣ်သးတနံၤညါလၢဆီညၣ်လၢမ့ၢ်ဘၣ်လဲၣ်. ဆီညၣ်မ့ၢ်တဝံၤဝဲယၤ, ဝံၤလီၤနီၤ, OK နီၤ ဒီပုၢ်ဝဲၢ်နီၤ ပထံၣ်လၢပကအီၣ်မ့ၤက့ၤမးနီၤ, ကၠိဖိထံၣ်သးလၢအီၣ်မ့ၤက့ၤအီၤ, ကဲ ဒီပုၢ်ဒီဝဲၢ်နီၤ ခဲစးထီၣ်အီၣ်မ့ၤလံ, ကဲ ဒီပုၢ်ဝဲၢ်, အီၣ်လၢအိၣ်အိၣ်တမီၤကီး, ဘၣ်သးအီၣ်ဟဲအီၣ်နီၤ, အီၣ်လၢအိၣ်အိၣ်နီတမီၤဒီး, ဝဲပှဲၤကီၢ်ပူၤန့ၣ်, ပှၤနီၣ်နသးပၢၢ်လီၤလဲၣ်, ကီး, ယဆိကမိၣ်ဒီး, နကဘၣ်မၤယသးဟီ, မၤ, ယကိးတဲသးလံဘျီ, စး, ဖီလၢမး, ဘၣ်နၢ်ပၢၢ်, မုၢ်သီသိဘိန့ၣ် အလၢာ်ဒ်ဝဲလဲၣ်, တၢ်လၢအံသၣ်န့ၣ်ကီး, ပယီၤကိးယလဲၣ်, အံသၣ်န့ၣ်ပယီၤကိးယလဲၣ်, အီၣ်ဆါ, ယိၤ, ယိၤမးကီး, ယိၤ, လၢတဘၣ်သးကိးဘၣ်. ဆီဘီညၣ် ဆီဘီညၣ်, ဆါဆိလၢ, ဆါဝါ, ဆါဝါ, ဆၢန့ၣ် ပယီၤကိးလၢကီး ဆါဆိဒဲး, ဆါဆိဒဲးလၢ, ဆၢဆၢ မဆိယ့ပျီ, ဆိယ့ပျီ, ပျီဆိယ့စါ, မိၢ်န့ၣ် ပှၤတဂၤနီၤ, မ့ၢ်န့ၣ်, တၢ်ညၣ်ကနၣ်ဝဲ, ပှၤလံၤခံ, အတအီၣ်ဆီကံၣ်ဒုးဘၣ်, နကပာ်န့ၢ်ဝဲဒ်, တဲလံၤခံန့ၣ် အီၣ်ဆီကံၣ်ဒုးဘၣ်, ဖဲလဲၣ် တၢ်မၤဂုာ်ယိၣ်သံဖဲလဲၣ်ယၤ, မၤ, ဆၢကသါ, အီၣ်ဝဲ, ယိၤ, နီၢ်တၢ်ဒီး, နီၢ်တၢ်ဒီးဝဲနၤဘၣ်, မၤလၢယၤ တကွၢ်နၢ်အသိဟဲ, အသိအသိ, အမနဲ, ဝဲမနဲ, ဒီပုၢ်ဒီဝဲၢ်နီၤ ဝဲဒုးအီၣ်ဝံၣ်မး ဟဲအီၣ်, မ့ၢ်ဘၣ်သးဟဲအီၣ်မ့ၤန့ၣ် ဟဲအီၣ်သ့လီၤဝဲ တဲတၢ်နညီ, အီၣ်မ့ၤလၢကဲဝါ, ဆီဘီ, ဆီဘီ, တၢ်ခါကိး, အဝံၣ်ကစၢ်ဖီ, တၢ်အီၣ်နၢယၤကီး, အနၢ, အီၣ်လၢ, စါမဲာ်လၢ, စါမဲာ် ဘၣ်တဲစါမဲာ်, စါ, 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 စါယိၤယသွါ ပှၤ, ဝံၣ်ကီးမီဒီပုၢ်ဒီဝဲၢ်, အဝဲလၢ, ကဲကိးနပုၢ်နဝဲၢ်မ့ၢ်ဒီး, ကိး, ပုၢ်ဝဲၢ်မ့ၢ်နီၤ, အကဘျဲမး မ့ၢ်ကိး, ဝဲသးဒီးပှၤဃဲၤဝဲလဲၣ်, တကိးဘၣ်, ကိးဝဲလဲၣ် မၤလၢညါဒံးကီး, တၢ်တဃံလဲၣ်, မနဲ, အမံၤနီၤ ဝံၤကိးကိးလၢယဲလဲၣ်, ဝဲလၢမိၢ်ပီၢ်ခဲအံၤ, ကိးဘၣ်အီၣ်ပြၢ အံသၣ်တနံၤဧါ, အီၣ်ပြၢအံသၣ်နီတနံၤဧါ, စဲမး, စပၢ်ဘၣ်. အီၣ်ပယီၤပြၢ အီၣ်မုာ်ဘၣ်, ညါဖးဒံၣ်မးဒိဟးသးခွ့ဝဲပာ်ဒိအပီမုာ်, စၢတပၢ်လီၤ, ကဲလဲၣ်, စၢတပၢ်လီၤဘၣ်. မ့ၢ်ညါဘီၣ်ဃးလၢညါ, ဆိကမိၣ်ဆီဒံၣ်တကးဒီးအီၣ်ဘၣ်တၢ်အီၣ်လၢာ်, ချီထီၣ်လွံၢ်ဖျၢၣ်ယဲၢ်ဖျၢၣ်ပှၤအီၣ်လၢာ်လီၤ, ပှၤအီၣ်ပျး, အီၣ်လၢာ်လၢၤဘၣ်, ဆိကမိၣ်န့ၣ်ကလၢာ်, ဆိကမိၣ်န့ၣ်ဆိကမိၣ်ကလၢာ်, အီၣ်တလၢာ်, အီၣ်လၢာ်ဘၣ်, မနဲ, မ့ၢ်တၢ်အီၣ်လၢကမၣ်လံ, မနဲ, မ့ၢ်အီၣ်မ့ၤလၢတကိးဒဲန့ၣ် အီၣ်မ့ၤလၢ, အီၣ်မ့ၤလၢမနဲ, အီၣ်ဝဲလီၤမံ မ့ၢ်တကိးမၤတၢ်မံၤမံၤတညါဘၣ်, မ့ၢ်မၤပျုၢ်ဝဲလၢ ကၠီဖီလၢအီၣ်ဃိလၢဖျၢၣ် 40 အီၣ်ပာ်တူၢ်န့ၢ်လၢၤဝဲ, တူၢ်စိ, တူၢ်စိ, မနဲဝဲ, မၤခိၣ်ဘၣ်, မၤအီၤ, တၢ်ဒုးန့ၣ်အီၣ်လၢယၤ, အီၣ်ဃိယၤနီၤ ဖျၢၣ် 40, ကဲလီၤခီဝဲယၤဒီး, ယဲတူၢ်န့ၢ်ဝဲ, လၢာ်ဝဲယဲ, တဖျၢၣ်တလၢာ်ဘၣ်, ဆီဒံၣ်န့ၣ်, အသံသိန့ၣ် ဖျၢၣ် 40 န့ၣ်, သံသိဝဲ, မ့ၢ်ဂၤလၢအီၣ်ဝဲလၢ 40, ဝဲ, ယဖိဒိၣ်ဝဲ, ယကလီၤဒံး, သံသိ, အဝဲဒၣ်မဲာ်ဘိန့ၣ် ဟးပိာ်ဘၣ်လီၤ. တၢ်တဲအီၣ်မ့ၤလီၤခံပူၤန့ၣ်, တၢ်မ့ၢ်ခံပူၤဖီကၢ်ဒၣ်နီၣ်လၢာ်ယဲ, လီၤဘၣ်လီၤ, မ့ၢ်ဘၣ်လီၤဘၣ်ကိးမ့ၤန့ၣ်အီၣ်လၢာ်ယဲ, ဘၣ်ဖီမ့ၤသ့, အမ့ၢ်ဒီးနဖီမ့ၤနစုလီၢ်ယအီၣ်လၢာ်ကီး, ဖီတၢ်န့ၣ် ဘၣ်မၤလိသးတနံၤကီး မ့ၢ်နဖီပူၤယဲသ့ၣ်ညါဘၣ်, ဘၣ်မၤနပျဲးနီတနံၤ နဖီမ့ၤန့ၣ် လိၣ်ပျးဘၣ်, မ့ၢ်ကၠီဝံၤ, ပန့ၣ်ပန့ၣ် အဝံၤလီၤဖီ, ဘၣ်လံ, ဝဲ, တဖျါ, ကၢ်ညါဝဲ, အီၣ်လၢၤဘၣ်လီၤ, အီၣ်လၢၤဘၣ်, အီၣ်လၢၤဘၣ်, အီၣ်တကီး, မ့ၢ်ဝဲလဲၣ်, ဝံၤလီၤအီၣ်လၢၤဘၣ်. လၢကီလဖျိ တၢ်လၢဝ့ၢ်ပူၤ အီၣ်ဝံၣ် အီၣ်ဝံၣ်မံၤအီၣ်ဝံၣ်န့ၣ် အီၣ်န့ၢ်အီၤဘၣ်, မ့ၢ်လၢတီအီၣ်န့ၣ် တဝံၣ်ဘၣ်တမံၤ ဖးဒ့လၢအီၣ်မ့ၢ်တၢ်ထံၣ်ထံ, ပှၤတူၢ်န့ၢ်ဘၣ်လီၤ. ကဲ ဒီပုၢ်ဒီဝဲၢ်နီၤ, ဒီပုၢ်ဒီဝဲၢ်, ဟါညါဒုးပအီၣ်မ့ၤဝံၤလံနီၤ, အီၣ်မ့ၤဝံၤလံ, အီၣ်ဝံၤယၤဘၣ်, အီၣ်ဝံၤယၤ, အီၣ်မ့ၤဆီဘီညါနီၤ ယသကိးဘၣ်, တဟါညါဒုးယသကိးတဖီဝဲဘၣ်မး, မၢလၢ အသကိးဝဲတဂၤဖီဝဲ, မီၢ်မီၢ်လီၤမ့ၢ်ဧါ, မီၢ်မီၢ်လီၤ, အကဒုး ယသကိးကၠိလီၤဒုး ဆူကဲး, ဝံၤဒိၣ်ဝါ, ဝံၤဒိၣ်, တမ့ၢ်တၢ်နံၤညါမၢလီၤပျဲၢ်, ညါမၢလီၤပျဲၢ်, အဃိန့ၣ် စံးဘျုးဘၣ်မုၢ်ဂၤဖါတံၢ်နီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် မုၢ်သကိးကိးဂၤဒဲးလၢကွၢ်ဘၣ်ပတၢ်ဂီၤမူဒီးဟ့ၣ်ဂံၢ်ဘါဝဲနီၤ, အဃိန့ၣ် ပစံးဘျုးသုဒိၣ်မးနီၤ, မ်ခရံာ်အိၣ်ဖျဲၣ်လီၤနံၣ်သီသီကဟဲစိာ်န့ၢ်သုတၢ်သူၣ်ဖှံသးညီ တၢ်အီၣ်ကုၢ်အီၣ်ပှဲၤ, ပူၤဖျဲးတၢ်ဆူးတၢ်ဆါ, ပူၤဖျဲးတၢ်ကီတၢ်ခဲ, တၢ်နးတၢ်ဖှီၣ်, အကလုာ်ကလုာ်မး, ကလုာ်ကလုာ်, အဃိန့ၣ် ခဲအံၤယကမၢယသကိးစံးဘျုးစံးဖှိၣ်က့ၤ အပုၢ်အဝဲၢ်ဖိတစဲး, ဒီးစံးဘျုးဝံၤလံဒီး တဲမး, တမူတကိးပုၢ်ဝဲၢ်ဖိ, တဲမးကီးဝံၤလံဒီး, ဝံၤလံဧါ, တဲဝီလီၤ, ဒီးပတဲမးကီးဝံၤဒီး ပတဲနၤဒီး, လၢနကစၢ်တဲကီးကီး, ဒီးဝဲ, ပဆိကမိၣ်တဲ, ဆိကမိၣ်တဲ, တမူတကိးမၤထီၣ်ထီမၤသ့အီၣ်အိၣ်ဒီး အဝဲ, စံးဘျုးစံးဖှိၣ်မူတကိးဒီး မၤထီၣ်ထီမၤသ့အီၣ်အိၣ်, တဲဝီလီၤ, အဝဲ တဲလီၤ, မ့ၢ်ကွၢ်ဘၣ်တၢ်ဂီၤမူန့ၣ် တဲ ကွၢ်တၢ်မူန့ၣ်ဒီး like ဒီး တဲအီၤစု, ကွၢ်တၢ်မူ like, like, subscribe, subscribe, share, share, မ်ယွၤဆိၣ်ဂ့ၤသုထီဘိ, တၢ်ဘျုး, တၢ်ဘျုးလီၤ, တၢ်ဘျုး မုၢ်ဂၤဖါတံၢ်ဒီပုၢ်ဒီဝဲၢ်နီၤ, လၢကွၢ်ဘၣ်ပတၢ်ဂီၤမူကိးဂၤဒဲးနီၤ, စံးဘျုးစံးဖှိၣ်ဘၣ်သုဖးဒိၣ်လီၤနီၤ, ဘၣ်မနုၤအဃိလဲၣ်, ဖးဒိၣ်ဝဲ, ခီဖျိသုကွၢ်ပတၢ်ဂီၤမူသုဟ့ၣ်ဂံၢ်ဘါဝဲအဃိန့ၣ်, မ်ယွၤအမဲာ်ကတဲာ်ကတီၤသုထီဘိ မ့ၢ်ဧါ, မ့ၢ်ပတၢ်ဆၢဂ့ၤသုဒီးပတၢ်ဆၢမုၢ်လၢ်သုလီၤ, တၢ်ဘျုး, တဲ,